ဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲး, ယအိၣ်ဒီးတၢ်ကစီၣ် update လၢယတဲမဟါနီၤ သရၣ်ဒဲနံၤဒီးတဲလီၤဝဲက့ၤ, ဘၣ်ဆၣ်သနာ်က့ ယကတဲတၢ်ဂ့ၢ်န့ၣ် ဘၣ်ဃးလၢခီဖျိလၢ CLIPSEA နီၤ တၢ်ကလုၢ် ခီဖျိလၢတၢ်ကတိၤသကိးတၢ်အဃိသတးန့ၣ် ကီၢ်ခိၣ်ဘၣ်ဟးထီၣ်ကွံာ်ဝဲလၢအလီၢ်အလၤန့ၣ်လီၤ. ကီၢ်ကၠီၣ်တဲၣ်အကီၢ်ခိၣ် ဖဲထီထါ ဆံနဝးနီၤ, အမ့ၢ်တဟးထီၣ်ဘၣ်ဆၣ်သနာ်က့နီၤ ပှၤလၢအကလဲၤတၢၣ်အီၤန့ၣ် အိၣ်ဝဲဒၣ်တဒူၣ်, အိၣ်ဝဲဒၣ်ခံဂၤလၢကတီၤသးခဲလၢာ်ခဲဆ့ ဘၣ်မတၤဒ်လဲၣ် ကၠီၣ်တဲၣ်ကိးဝဲ จริยธรรม นักการเมือง အဝဲကမၣ်ဝဲဒၣ် จริยธรรมอย่างร้ายแรง လၢအဆူၣ်အကိၤ จริยธรรม စံးတၢ်န့ၣ် တၢ်တီတၢ်လိၤ တၢ်တီဒီးနထံနကီၢ် တၢ်တီဒီးနမူနဒါ တၢ်တီဒီးနပှၤကလုာ်, အဝဲကတိၤဝဲတၢ်ဒီး ဟုန်စ့ န့ၣ် အဝဲဒၣ်ဆါအီၣ်ဝဲဒၣ်သုး လၢအဒီသဒၢထံကီၢ်အမံၤ ဒီးအဲၣ်ဒိးဖီၣ်လီၤဝဲစု အဲၣ်ဒိးမၤမုာ်ဝဲဒၣ် Cambodia ကီၢ်ခိၣ်အပၢ်အသး လၢအမ့ၢ်ပှၤဒိၣ်စိဒိၣ်ကမီၤန့ၣ် နာ်က့ခီန့ၣ် Cambodia ကီၢ်ခိၣ်တဂၤန့ၣ် ရဲၣ်ခီးဃာ်ကလုၢ်ဒီးပျၢ်လီၤဝဲဒၣ်လၢ media ပူၤ မၤသးဒ်လီၤန့ၣ် အဝဲဟဲထီၣ်တဲဝဲတၢ်လၢနကဲခိၣ်နၢ်န့ၣ် တၢ်မၤယဲပှၤတမၤဘၣ် ဘၣ်ဆၣ်သနာ်က့ စဲးခံလံ, အဝဲသ့ၣ်ညါလီၤသး ခဲမုၢ်ဆ့ၣ် အဝဲကဘၣ်ဟးထီၣ် ဘၣ်ဟးထီၣ်ကွံာ်လီၤ. မ့ၢ်တဟးထီၣ်ဘၣ်ပှၤတၢၢ်ဟးထီၣ်ကွံာ်ဒီး စံၣ်ညီၣ်ကွီၢ်ဘျီၣ်ဒိၣ်လၢဘၣ်ဃးလၢ စးအၣ်ယါနီၤ ဘၣ်ဃးလၢ ผู้ดำรงตำแหน่งทางการเมือง အဝဲဒၣ်န့ၣ် ကစံၣ်ညီၣ်ဝဲဒၣ်လၢအကဘၣ်ဟးထီၣ်ဖဲလီၢ်လီၤလီၤ. တၢ်ဝဲန့ၣ် ဂ့ၤကတၢၢ်လၢနလဲၤစဲးဟးထီၣ်ကွံာ် ဒီးမ့မ့ၢ်လၢ People's အဖး အပှၤဃီန့ၣ် တဲဝဲဒၣ် ဟးထီၣ်ကွံာ်ဒီးအးလီၤက့ၤဝဲဒၣ် တၢ်စိတၢ်ကမီၤလၢပှၤသဝီဖိစုပူၤဒီး ပှၤကဃုထၢနဲတၢ်ခွဲးတၢ်ယာ်အိၣ်ဒံး, နမဲာ်ဃံညၣ်ဝါသ့ဒံး, နမ့ၢ်အိၣ်ခိးလၢပှၤစံၣ်ညီၣ်ဒုးဟးထီၣ်နၤန့ၣ် အဝဲဒၣ်န့ၣ် တၢ်တမံၤန့ၣ်တန့ၢ်လၢၤဘၣ်, နမဲာ်သၣ်နၤဒ့ နသူးသ့ၣ်လၤကပီၤကဟးဂီၤဝဲခဲလၢာ်ခဲဆ့, အဝဲဟ့ၣ်ကူၣ်ဝဲဒၣ်ကီၢ်ခိၣ်ဖဲထီထါဒ်န့ၣ်န့ၣ်လီၤ. ဒီးတၢ်ခီၣ်ထံးန့ၣ် တၢ်ကစီၣ်န့ၣ် ဟူဒိၣ်ဝဲဒၣ်လၢ အနုထံနီၤ လၢ ภูมิใจไทย အဖးလၢ အဝဲလဲၤထၢက့ၤအတၢ်ဖိတၢ်လံၤအလံာ်အလဲၢ်သ့ၣ်တဖၣ်လၢ ဘျီၣ်ဒိၣ် လၢအကဲပဒိၣ်ဖးဒိၣ်လၢပၢပြး ဘၣ်မတၤလဲၣ် ဖုၣ်ထါကဟံးက့ၤဝဲ လီၢ်ဆ့ၣ်နီၤတဘ့ၣ်န့ၣ် အခီၣ်ထံးန့ၣ် တဲဝဲဒၣ် သးတဟ့ၣ်က့ၤဘၣ် ဒီးပှၤဟံးက့ၤသးတၢ်တန့ၢ်ဘၣ် ဘၣ်ဆၣ်သနာ်က့ ထၣ်စ့တဲဝဲဒၣ်လၢအကစၢ်ထးခိၣ်အဃိသတးဒီး ภูมิใจไทย အနုထံ လဲၤဟံးက့ၤဝဲဒၣ်ဒီး ပာ်က့ၤအသးလၢကမ့ၢ်ဝဲဒၣ် opposition တပူၤဃီဒီး People's အဖးန့ၣ်လီၤ. ဒီးပမ့ၢ်ကွၢ်က့ၤ ဖုၣ်ထါဒီးအပှၤလၢအအိၣ်တီၢ်က့ၤန့ၣ် အနီၣ်ဂံၢ်န့ၣ် အါနီၣ်ဒံး People ဒီး ภูมิใจไทย ပာ်ဖှိၣ်ထီၣ်သးဒံး အစှၤလိာ်သးဒံး, ဘၣ်ဆၣ်သနာ်က့နီၤ အစှၤ အဝဲမ့ၢ်ဆီထီၣ်ပဒိၣ်န့ၣ် ဆီဝဲသ့မး ဒီးကထုးဝဲဒီးပှၤကါဃၢၤ ဘၣ်ဆၣ်သနာ်က့ ထုးဝဲဒီးဖးလၢကါဃၢၤမး, ဘၣ်ဆၣ်သနာ်က့န့ၣ် အဝဲဒၣ်တမၤဝဲဘၣ် ကကဲဝဲဒၣ် ฝ่ายค้าน ဒီး သ့ၣ်ညါဝဲတဲာ်တဲာ်ပျုၤပျုၤလၢကီၢ်ခိၣ်တဂၤအံၤ ကၢ်လဲၣ်ကၢ်လီၤ အဝဲကဘၣ်ဟးထီၣ်ကွံာ်လၢ ကဘၣ်ဟံးမူဒါကၠီၣ်တဲၣ်ကိးဝဲဒၣ် แสดงความรับผิดชอบ ဒီးတဲတၢ်ကစီၣ်သန့ဟးထီၣ်ဒီးကတိၤဝဲဒၣ်ဘၣ်ဃးလၢကီၢ်ခိၣ်ဖဲထီထါန့ၣ် တၢ်ဒိၣ်တုာ်ခိၣ်ပှဲၤတအိၣ်ဘၣ်. ဒီး leadership န့ၣ် စှၤဝဲဒၣ်ဒိၣ်မး မၤသးဒ်သိးလၢဖိသၣ်ကတိၤတၢ်ဘျံးခံဘျံးညါ အဃိသတးန့ၣ် တၢ်ဒိၣ်တုာ်ခိၣ်ပှဲၤတအိၣ်ဘၣ် ပှၤကတိၤလၢခီၣ်ထံးလံ ဒီးတၢ်ပၢတၢ်ပြးန့ၣ် တကတၢၢ်ဝဲလၢ 4 နံၣ်ဘၣ် နီၢ်ကီၢ်ကၢ်န့ၣ်လီၤ. ဒီပုၢ်ဝဲၢ်သ့ၣ်, အဝဲမ့ၢ်ဟးထီၣ်ခါအံၤဒီး အမံၤလၤသၣ်ကပီၤကဂ့ၤဒီးဝဲ, ဒီးပှၤကဆှၢဃီၤဒီးအမံၤလၢကဟဲ ပှၤကဃုထၢဒီးလၢကီၢ်ခိၣ်ဒံးဧါ, မ့ၢ်ပှၤကဆှၢလၢကါဃၢၤတဂၤ, အဝဲန့ၣ်ကဲထီၣ်သးသ့တၢ်ခွဲးတၢ်ယာ်အိၣ်, မ့မ့ၢ်ခီတုၤလၢဘျီၣ် စံၣ်ညီၣ်ကွီၢ်ဘျီၣ်ဒိၣ်ဆၢတဲာ်ဘျီန့ၣ် အဝဲဒၣ်န့ၣ် တၢ်ကဖျိးကွံာ်ဝဲဒၣ်အလီၢ်အလၤဒီးတၢ်ခွဲးတၢ်ယာ်န့ၣ် တဘျုးမံၤအဃိသတး ကစၢ်သ့ၣ်ညါလီၤသး ဒီးဒီပုၢ်ဝဲၢ်သ့ၣ် အကစၢ်န့ၣ် သ့ၣ်ညါလီၤသးဝံၤလံ, အဝဲဒၣ်ဟဲထီၣ်ကတိၤ ကတိၤတၢ်ဆိၣ်ဆိၣ်ကိၢ်ကိၢ် မၤက့ၤဝဲဒၣ်အသးဒ်သိးလၢအဝဲအိၣ်ဃူဝဲဒၣ်သုးမုၢ်ဒိၣ်ဒီးထံဖိကီၢ်ဖိသ့ၣ်တဖၣ်လၢ ကကဟုကယာ်ဒီသဒၢဝဲဒၣ် Cambodia ဒ်သိးသုတဂုာ်တၢ်တဂ့ၤ. တၢ်ပီလါဝဲနီၤ သုးအဲၣ်ဒိးခးလဲၤကိၢ်လံသုးစုနၢန့ၣ် ဟူးလဲၤကိၢ်လံတၢ် ပဒိၣ်မၤသးဒ်န့ၣ် ပဒိၣ်ဖးဒိၣ်သ့ၣ်တဖၣ်န့ၣ် လၢညါန့ၣ် ယတဲတဘျီလံ ဒီပုၢ်ဝဲၢ် အဝဲသ့ၣ်လဲၤစံၣ်ဝဲဖဲဆ့ကၤဂီၤ ပြူထီၣ်ကၠိကၠိန့ၣ် ပှၤလူၤဖီၣ်ပံာ်ပူၤ အဝဲသ့ၣ်လဲၤစံၣ်အိၣ်ဝဲဒၣ်လဲၣ် Hun Sen လၢ Cambodia န့ၣ် ဟူစ့လုၢ်ဆၣ်ဘါမ့ၤအီၤ မုၢ်မုၢ်နီၢ်နီၢ်လၢလၢပှဲၤပှဲၤလၢအပၢ်စိၤန့ၣ် ဒီးပဒိၣ်ဖးဒိၣ်ခါအံၤပၢ်တဘျုးဂၤ, အဃိသတးန့ၣ် အတၢ်ထူးတၢ်တီၤအကျိၣ်စ့န့ၣ် အဝဲဆီတလဲလဲၤပာ်ဝဲဒၣ်လၢ ဟူစ့န့ၣ်အအိၣ်, အဃိသတးန့ၣ် အဝဲဘၣ်တူၢ်လိာ်က့ၤဟူစ့န့ၣ် သီၣ်ဝဲတဘူၣ်လၢၤဘၣ်. စ့ကကွဲၢ်လၢအကထိကထိ, ဟူစ့မ့ၢ်သ့နတၢ်နကလဲၤဟံးလီၤ, ပှၤတဟ့ၣ်က့ၤနၤဘၣ်. အဝဲန့ၣ်မ့ၢ်တၢ်ထူးတၢ်တီၤ ထုးဃၢဒီးမၤဟးဂီၤဝဲဒၣ် ကီၢ်ကၠီၣ်တဲၣ်အခိၣ်အ leadership လီၤတထြူးဝဲဒၣ်န့ၣ်လီၤ. ပကတဲမးဒ်န့ၣ်, အခါအံၤန့ၣ် တၢ်ကအိၣ်ဖှိၣ်ဝဲဒၣ်တနံၤညါတၢ်အိၣ်ဖှိၣ်လံနီၤ, တၢ်အိၣ်ဖှိၣ်လံဒီးသမံသမိးဒီးကဆၢတဲာ်ဝဲဒၣ်လၢပကဖၠူးကွံာ်ဝဲဒၣ်ကီၢ်ခိၣ်တဂၤအံၤလီၤ. ဒီးတချုးဖၠူးကွံာ်ဘၣ်န့ၣ် ဂ့ၤဒၣ်တၢ်လၢအဝဲဒၣ်အနီၢ်ကစၢ်ဒၣ်ဝဲကလဲၤစဲဒီးဟးထီၣ်ကွံာ်လၢအလီၢ်လၤ ยุบสภา အခီပညီစဖါစံးတၢ်န့ၣ် ဘျီၣ်ဒိၣ်အတၢ်အိၣ်ဖှိၣ် ဘျီၣ်ဒိၣ်န့ၣ် အအိၣ်ဝဲခံပၤ ฝ่ายบริหาร ဒီး ฝ่ายนิติบัญญัติ ฝ่ายบริหารစံးတၢ်န့ၣ် government လၢအပၢပြးတၢ် ฝ่ายนิติบัญญัติန့ၣ် ဘၣ်ဃးလၢတၢ်အိၣ်ဖှိၣ်ဘျီၣ်ဒိၣ်ကရူၢ်ပူၤလၢတၢ်ကတိၤ debate တၢ်ဒီးတၢ်ယူၤထီၣ်စုသ့ၣ်တဖၣ် အဝဲန့ၣ်အစီၤပၤန့ၣ်မ့ၢ်ဒၣ် ဘျီၣ်ဒိၣ်အပှၤပၢၤလီၢ်ဆ့ၣ်နီၤ, ပှၤပၢၤလီၢ်ဆ့ၣ်နီၤခိၣ်ခံတဂၤဟးထီၣ်လံတနံၤညါအံၤ, ဟးထီၣ်ကွံာ်လံ တအဲၣ်ဒိးမၤဘၣ်အၢ အမံၤလၤသၣ်ကပီၤအသူးသ့ၣ်လၤကပီၤဒီး ကီၢ်ခိၣ်ဖဲထီထါဘၣ်. အဃိသတးန့ၣ် အဝဲတဂၤဂၤလၢဟးထီၣ်လီၤ. ထုးက့ၤအသးလၢကကဲ government န့ၣ် ဒီဒူၣ်လံ. တနံၤညါပှၤလၢကဲပဒိၣ်ဖးဒိၣ်တကပၤဒီးတကပၤလၢအိၣ်လၢ ภูมิใจไทย န့ၣ် ထုးက့ၤအသး တအဲၣ်ဒိး ထီၣ်အ့ၣ်ထီၣ်ဆွါဘၣ်အၢဘၣ်သီဃုာ်ဒီး ကီၢ်ခိၣ်တဂၤ အတၢ်ဆၢတဲာ်လၢအမ့ၢ်တၢ်ဟီၣ်စးသးဒီ လၢ ပတထံၣ်ထံကီၢ်ခိၣ်နၢ်ကတိၤတၢ်ဒ်အံၤနီတဘျီဘၣ်. နာ်က့ပှၤလၢအအိၣ်ဃူအီၤန့ၣ် အိၣ်တဒူၣ်ဒံးလၢတဲဝဲဒၣ် ပှၤဟံးန့ၢ် clip န့ၣ် ပဟဲက့ၤ ပဟဲက့ၤ ထီမကၠီက့ၤဝဲမး ဘၣ်ဆၣ်သနာ်က့ ကီၢ်ခိၣ်အၢၣ်လီၤဝဲလၢအနီၢ်ကစၢ် မ့ၢ်ဝဲဒၣ်ယတၢ်ကလုၢ် ယကလုၢ်လၢယကတိၤတၢ်ဒီး ဟူစ့န့ၣ်လီၤ ဘျီန့ၣ် ပဝံၤဝဲဖဲန့ၣ် ပှၤဃူထီၣ်နၤတဒူၣ်ဒီး အမဲာ်သၣ်ဟးဂီၤဒိၣ်နီၣ်မ့ၢ်ကီၢ်ခိၣ်ဒံး ကီၢ်ခိၣ်သ့ၣ်ညါအၢၣ်လီၤဒံး အကီၢ်ခိၣ်သ့ၣ်ညါလၢကဘၣ်ဟးထီၣ်ကွံာ် ဘၣ်ဆၣ်သနာ်က့ အဝဲဟဲလီၣ်ဖျါထီၣ်ဝဲဒၣ် အတၢ်အဲၣ်ထံအဲၣ်ကီၢ်ဒီး တၢ်သူၣ်ဒူသးဒူတဘျီညါလၢ Cambodia ဖီခိၣ် ပကခိးကွၢ်ဒီးဝဲ မ့ၢ်ကလဲၤသးတမီၣ်လဲၣ် ခဲမုၢ်ဆ့ၣ်အခဲမဟါတၢ်ကစီၣ်လီၤဒီး ခီတုၤလၢကီၢ်ခိၣ်ဟးထီၣ်န့ၣ် တၢ်ဟူးတၢ်ဂဲၤလၢကီၢ်ကၠီၣ်တဲၣ်ပူၤကမၤအသးဒ်လဲၣ်. မ့ၢ်ဟူးထီၣ်ဒီး မ့ၢ်န့ၢ်က့ၤကီၢ်ခိၣ်လၢဖါတံၢ်လၢအသီတဖၣ်န့ၣ် ယဆိကမိၣ်သးလၢ တၢ်ကဲဘျုးအိၣ်, တၢ်ကွၢ်မဲာ် Cambodia တအိၣ်ဘၣ်, ဒီးတၢ်ကွၢ်မဲာ်ပယီၤပဒိၣ်တအိၣ်ဘၣ်, တၢ်ပာ်လုၢ်ပာ်ပှ့ၤ ပှၤဖီၣ်စုကဝဲၤလၢထံဆၢကီၢ်ဆၢ ပဟ့ၣ်တၢ်အဒိဒ်သိး KNU န့ၣ် အဝဲဒၣ်န့ၣ် အရ့တၢ်ရ့ဒိၣ်န့ၣ် ကကၠီထီထီၣ်က့ၤ နီၢ်ကီၢ်န့ၣ် ကီၢ်ကၠီၣ်တဲၣ်န့ၣ် အဲၣ်ဒိးဟးက့ၤ အဲၣ်ဒိးမၤမုၢ်ကျိၤဝဲၤကွာ်ဒီး KNU ဖးယံာ်လံတၢ်နီၤလၢ ပဒိၣ်ဖးဒိၣ်လၢ အဝဲဒီးသိၣ်ဒီးယၢၤဝဲဒၣ်ဒီး မင်းအောင်လှိုင်, ဒီးသိၣ်ဒီးယၢၤဒီး မင်းအောင်လှိုင် တကး မင်းအောင်လှိုင် မ့ၢ်ယိၤအဖိခွါ, အဖိခွါ ယိၤဖိခွါလုၢ်ဖိ ပှၤခိၣ်ပှၤနၢ်ဖးဒိၣ်, မ့မ့ၢ်န့ၢ်ပဒိၣ်လၢအသီန့ၣ် အဝဲဒၣ်က boycott ဝဲဒၣ်ကီၢ်ပယီၤန့ၣ် ဘူၣ်သးတူၢ် အတၢ်န့ၢ်ဘျုးတအိၣ်ဘၣ်. ဘၣ်မနုၤလဲၣ် ပဒိၣ်တဖုညါအံၤဒီး အကရူၢ်ကရၢသ့ၣ်တဖၣ်န့ၣ် တၢ်ဘျၢလီၤကျိၣ်ဘျၢလီၤစ့လၢကီၢ်ပယီၤလၢအကဘၣ်န့ၢ်က့ၤဝဲန့ၣ် အအိၣ်အါဒိၣ်မးအဃိသတးန့ၣ် အဝဲဒၣ်ဘၣ်လူၤဝဲဒၣ် မင်းအောင်လှိုင် အသးဒံး ဘၣ်လူၤဝဲဒၣ် Cambodia အသးဒံး ပကတဲမးဒ်န့ၣ် ခိးကွၢ်ကွၢ်နီၣ်တနွံ ယဆိကမိၣ်သးတနွံဒ်ကီၢ်ခိၣ်လၢအသီထီၣ်လီၤ. မ့ၢ်တထီၣ်ဘၣ်န့ၣ် တၢ်ကဘၣ်ဖၠူးကွံာ်ဝဲဒၣ် ပှၤဘၣ်မူဘၣ်ဒါဘျီၣ်ကရူၢ်ကိးဂၤဒဲး စီၤစီၤကဘၣ်လီၤတဲာ်ဝဲဒီး ကဘၣ်လူၤလီၤခီၣ်ယွဲကသးလၢခံတဘျီဒီးန့ၣ်လီၤ. အဃိန့ၣ် တၢ်ပၢတၢ်ပြးန့ၣ် သနာ်က့သ့ၣ်ဂ့ၤ ပှၤလၢအကဖီၣ်ဂၢၢ်ဖီၣ်ကျၢၤက့ၤဝဲဒၣ် ဖီၣ်ဂၢၢ်ဆိ ဖီၣ်သတြီၤဆိဝဲန့ၣ် မ့ၢ်ဒၣ်ကီၢ်ခိၣ်ဖဲထီထါဒံးလီၢ်လီၢ်လီၤ. ဒီးမ့ၢ်ဒၣ်ပဒိၣ်ဖးဒိၣ်တဒူၣ်အံၤဖီၣ်သတြီၤ, မ်တၢ်ပၢတၢ်ပြးန့ၣ် ကလဲၤဝဲဖဲတၢ်ဘၢၣ်စၢၤဖဲကီၢ်ခိၣ်လၢအသီတဂၤ, တကဲထီၣ်ဒံးဘၣ်န့ၣ် အဝဲအိၣ်ဒီးတၢ်စိတၢ်ကမီၤလၢကဆၢတဲာ်ကသူဝဲဒၣ်စ့တယာ်သ့ၣ်တဖၣ်ဒံး, မ့ၢ်တုၤလၢထီၣ်လၢအသီတဂၤဒီး အဝဲဘၣ်ဟ့ၣ်လီၤက့ၤဝဲလၢအစုပူၤန့ၣ်လီၤ. အဝဲမ့ၢ်တၢ်နီၢ်ကီၢ်လၢကဲထီၣ်သးလၢကီၢ်ကၠီၣ်တဲၣ်ပူၤ ထံရူၢ်ကီၢ်သဲးအတၢ်ဟူးတၢ်ဂဲၤ การเมืองระหว่างประเทศ ဟူစ့ဂဲၤကလံၣ်တၢ်တခါအံၤ ဟူစ့ပုၢ်တၢ်တခါအံၤ ဟးဂီၤဝဲဒၣ်ကီၢ်ကၠီၣ်တဲၣ်အ government အမဲာ်သၣ်ခဲလၢာ်ခဲဆ့ ခိၣ်နူာ်စံၣ်တပှၢ်လီၤဟူစ့, ဒီးယိၤန့ၣ်ဆါသးက့ၤအီၤ, တၢ်လၢအခီၣ်ထံးလံ, လူၤဖုလဲၤဝဲဒံချံအါတလၢအဃိသတးန့ၣ်, နဖုလဲၤပှၤဒံချံဒီးကိၢ်ကူယၢ်သၢနီၤ, အဲၣ်အီၤဒိၣ်တလၢန့ၣ် အဝဲဒၣ်တအဲၣ်ဆၢနၤဘၣ်. အဝဲဒၣ် ပကတဲဒ်လဲၣ်, ခါခါအံၤန့ၣ် သုးမုၢ်ဒိၣ်အပှၤသ့ၣ်တဖၣ်န့ၣ် ready လဲၤကၠီပျီမီၤလံ ခီဖျိလၢကီၢ်ခိၣ်တၢ်ကလုၢ်တဆဲးလီၤလၢမၤတၢ်ဒုးဘၣ်န့ၣ် ပှၤမၤသ့ၣ်အထံကီၢ်လၢ အဝဲအိၣ်ဒီးအလူအသဲးအတၢ်ရဲၣ်တၢ်ကျဲၤဒီးအလိၣ်အပာ်န့ၣ် ကီၢ်ခိၣ်မ့ၢ်တဆဲးလီၤမံၤဘၣ် ဒုးတသ့ဘၣ် ဒီပုၢ်ဝဲၢ်. မ့ၢ်လၢအိၣ်ပှၤဟဲခးနၤဒီး ဒီသဒၢလိာ်သးတထံၣ်တမီၢ် အဝဲဒၣ်န့ၣ်သ့ အဝဲဒၣ်န့ၣ် အဲၣ်ဒိးဟဲစံးပၠးဂုာ်ဒီပုၢ်ဝဲၢ်နီၤ ပကဘၣ်ပိာ်ထွဲလၢတနံၤဒီးတနံၤတၢ်ဆီတလဲသး မ့ၢ်အိၣ်ဒီး ယကဟဲ တဲကျၢၤလီၤက့ၤဒီပုၢ်ဝဲၢ် တၢ်ကစီၣ်ဒီးတၢ်ပဲာ်ထံနီၤဖးလၢကညီကျိာ်န့ၣ်လီၤ. ယကညီဖိသ့ၣ်တဖၣ် ကညီမိၢ်ဖိဒိၣ်စိဒိၣ်စိလၢယွၤဒိၣ်အဃိ ဃူဃူ စူၢ်တၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.